မဆါအံၤ နိၣ်ဝ့ဘၢၣ်လါထီၣ် 14 သီ တၢ်ကစီၣ်, တၢ်ကစီၣ်အဆိကတၢၢ် ကညီကီၢ်စဲၣ် မၠၣ်ဝတံၣ်အဝ့ၢ် စးကဆှီတခီပၤ ပလူကံအသဝီ ဃိာ်တၢ်လုၢ်ခိၣ်အကပၤ DKBA ပှၤသုးဖိခိးတၢ်လၢ ကြားဖြတ်ရုံး တၢ်လီၢ်ကဝီၤန့ၣ် နိၣ်ဝ့ဘၢၣ်လါထီၣ် 13 သီ ဂီၤခီ 11 နၣ်ရံၣ် မံးနံး 30 ဆၢကတီၢ် သုးမီၤစိရိၤပှၤသုးဖိခးလီၤတၢ်လၢကျိဖးဒိၣ်လီၤတဲာ်လၢ ကြားဖြတ်ရုံး တၢ်လီၢ်ကဝီၤဖီခိၣ်တတီၤအဃိ လီၢ်ကဝီၤဖိသံကွံာ်ခံဂၤဒီး DKBA ပှၤသုးဖိသံကွံာ်ခံဂၤ ခဲလၢာ်ခဲဆ့သံကွံာ်လွံၢ်ဂၤဒီး ကျိဖးဒိၣ်လီၤတဲာ်ပိၢ်ဖးဒိၣ်အဃိ ဘၣ်ဒိဘၣ်ထံးသ့ၣ်တဖၣ်န့ၣ် ဘၣ်တၢ်တီၣ်ထီၣ်လၢတၢ်ဆါဟံၣ်သိလ့ၣ်နွံစိ ဘၣ်တၢ်ဆှၢအီၤလၢယိၤကီၢ် မဲဆီးအဝ့ၢ်တၢ်ဆါဟံၣ်တခီပၤအိၣ်န့ၣ်လီၤ. ဖဲကညီကီၢ်စဲၣ် ကီၢ်ကရ့ၣ်ကီၢ်ဆၣ် မဲၢ်လးကးတခီပၤ နိၣ်ဝ့ဘၢၣ်လါထီၣ် 13 သီ ဂီၤခီအဆၢကတီၢ် မၠၣ်ဝတံၣ် ကီၢ်ကရ့ၣ် ဒီနၢ်ကစၢၢ် သိလ့ၣ်ကျဲမုၢ်ခိၣ်အလီၢ်လံၤတခီပၤ နီၢ်ကါအသဝီ, ထံဖိစဲၣ်အသဝီ, မ့ၢ်ဖးလဲၣ်အသဝီ တၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိဒီး KNLA ပာ်ဖှိၣ်ပှၤသုးဖိကဆူး တၢ်ဒုးကဲထီၣ်တၢ်ဒုးဆူၣ်အိၣ်ဒီး တၢ်ဒုးအတီၢ်ပူၤန့ၣ် သုးမီၤစိရိၤပှၤသုးဖိတခီပၤ ဘၣ်ဒိဘၣ်ထံးအသံအိၣ်အါအဃိ အသုးကဘီယူၤဟဲတ့ၢ်လီၤ ပၣ် 500 မ့ၣ်ပိၢ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ကရ့ၣ်နံၣ်ကီၢ်စဲၣ် ဒံၣ်မီၤစိၤကီၢ်ဆၣ် နိၣ်ဝ့ဘၢၣ်လါထီၣ် 4 သီအနံၤ သုးမီၤစိရိၤအသုး ခမရ 427 သုးရ့ၣ်အပှၤသုးဖိထီၣ်သုးတၢ်သိၣ်လိသီ လွံၢ်ဝီတဝီစံၣ်လီၤအပှၤသုးဖိ စိထဲကၠီၤန့ၣ် ဟဲဝဲနုာ်တၢ်ကပီၤလၢ နေပြည်တော် ဗကဖ အပှၤသုးဖိဒီးဟဲစိာ်ဝဲ drone gun အကျိတခိၣ်ဒီးကျိချံဝၣ်သၣ်သ့ၣ်တဖၣ်အိၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ ယိၤကီၢ်စဲၣ် မဲၢ်လးကးတခီပၤ လါၡိအဝ့ၢ်အချၢ MNDAA အပှၤသုးဖိသ့ၣ်တဖၣ်န့ၣ် နိၣ်ဝ့ဘၢၣ်လါစးထီၣ်အတီၢ်ပူၤ အဝဲသ့ၣ်ထံၣ်လိာ်အသးလၢညါခီအတၢ ထံၣ်လိာ်အသးဒီးသုးမီၤစိရိၤပှၤသုးဖိအဆၢကတီၢ် သုးမီၤစိရိၤပှၤသုးဖိတခီပၤ MNDAA ပှၤသုးဖိအိၣ်ဖဲဝ့ၢ်အချၢဒီး သဝီသ့ၣ်တဖၣ်အကိးညါပူၤတၢ်လီၢ်ကဝီၤသ့ၣ်တဖၣ်န့ၣ် ကဘၣ်ဂုၤကွံာ်အသးဟ့ၣ်ဝဲတၢ်ကလုၢ်အဃိ ခံခီယာ်ဘး တၢ်အိၣ်သးက့ၤဃံးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. လါၡိအဝ့ၢ် အဝၤနုာ် သံၣ်ဘီအတိၢ် နၢ်လၣ်လီၢ်ကဝီၤဒီး ဟိၣ်ယၣ်လီၢ်ကဝီၤသ့ၣ်တဖၣ်န့ၣ် MNDAA ပှၤသုးဖိဒီး သုးမီၤစိရိၤပှၤသုးဖိခံခီယာ်ဘး အဝဲသ့ၣ်ပတုာ်တဃာ်ဝဲအကျဲသ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိတခီပၤ အဝဲသ့ၣ်စုဖိရိဖိအပှၤသုးဖိအါထီၣ်ဒီး MNDAA အပှၤသုးဖိအဖီခိၣ်န့ၣ် အဝဲအဲၣ်ဒိးဟ့ၣ်ဝဲတၢ်ကလုၢ်သ့ၣ်တဖၣ်ဒီး တရူးကီၢ်တခီပၤအတၢ် တဲဃူတဲဖိးန့ၢ်အီၤန့ၣ် အဝဲသ့ၣ်တကနၣ်ဝဲဘၣ်ဒီး ယိၤကီၢ်စဲၣ်မဲၢ်လးကးတခီပၤ သံၣ်ဘီအဝ့ၢ်ဒီးဝ့ၢ်အဂၤလၢအဝဲသ့ၣ်ဘၣ်ပျဲလီၤဝဲသ့ၣ်တဖၣ် ကစ့မၤဝဲန့ၢ်ဝဲအဂီၢ် အဝဲဃ့ဝဲမ့ၢ်တန့ၢ်ဘၣ်ဒီး ကက့ၤဒုးဝဲအိၣ်အဃိ တၢ်ဒုးသ့ၣ်တဖၣ်ကက့ၤကဲထီၣ် အမဲာ်ဖျါထီၣ်အိၣ်ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ နေပြည်တော် တပ်ကုန်းကီၢ်ဆၣ် ဝ့ၢ်တကူၣ် မါဒလ့ အ့ရှါသိလ့ၣ်ကျဲမုၢ်ဖးဒိၣ်အဖီခိၣ် မိုင်တိုင် 239 တၢ်လီၢ်ကဝီၤလၢ သုးမီၤစိရိၤပှၤသုးဖိခိးတၢ် လ့ကးအတိၢ်တၢ်လီၢ်ကဝီၤန့ၣ် နိၣ်ဝ့ဘၢၣ်လါထီၣ် 11 သီ မုၢ်နၤခီ 9 နၣ်ရံၣ် 45 မံးနံးဆၢကတီၢ် နေပြည်တော် တပ်ကုန်း PDF သုးရ့ၣ် 800 သီ အပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး တၢ်ဒုးတံာ်တာ်မံးနံး 30 ဝံၤ သုးမီၤစိရိၤပှၤသုးဖိတခီပၤသံကွံာ်ခံဂၤဒီး အသုးခိၣ်တဂၤဘၣ်ဒိဘၣ်ထံးအိၣ်န့ၣ်လီၤ. လၢတၢ်ဒုးအဃိ နေပြည်တော် သိလ့ၣ်ကျဲမုၢ်ခိၣ်ဖးဒိၣ်အမုၢ်လီၤနုာ်တခီပၤ သဝီသ့ၣ်တဖၣ်အကိးညါပူၤ သုးမီၤစိရိၤပှၤသုးဖိအသုးကျိၤသ့ၣ်တဖၣ်ဝၤနုာ်အဃိ လီၢ်ကဝီၤဖိသ့ၣ်တဖၣ်ကဘၣ်အိၣ်လၢတၢ်ပလီၢ်န့ၣ် PDF ပှၤသုးဖိဟ့ၣ်အီၤတၢ်ပလီၢ်အိၣ်န့ၣ်လီၤ. နေပြည်တော် ဥတ္တရသီရိကီၢ်ဆၣ်ဒီး တပ်ကုန်းကီၢ်ဆၣ်အဆၢ သုးမီၤစိရိၤပှၤသုးဖိခိးတၢ်လၢ ရတနာမြေ အသုးခိးတၢ်မဲာ်ညါတၢ်လီၢ်ကဝီၤန့ၣ် နိၣ်ဝ့ဘၢၣ်လါထီၣ် 12 သီ ဟါခီအဆၢကတီၢ် ထံဖိကီၢ်ဖိတၢ်ပူၤဖျဲးအသုးမုၢ် PLA အပှၤသုးဖိသ့ၣ်တဖၣ်ဝၤနုာ်ဒုးဝဲဒီး သုးမီၤစိရိၤပှၤသုးဖိသ့ၣ်တဖၣ် ပာ်တီသုးတၢ်လီၢ်ကဝီၤထီၣ်ထီၣ်ဃ့ၢ်အိၣ်န့ၣ်လီၤ. သုးတၢ်လီၢ်ကဝီၤန့ၣ် သုးမီၤစိရိၤပှၤသုးဖိဟဲအိၣ်လၢ 2 နံၣ်လံန့ၣ် ပသ့ၣ်ညါဘၣ်န့ၣ်လီၤ. တၢ်ကစီၣ်လၢခံတီၤ တၢ်ကဲထီၣ်အသးလၢ တနီသရံၣ်ကီၢ်ဒိၣ် တနီသရံၣ်ကီၢ်ဆၣ် မီတီၣ်အဝ့ၢ်န့ၣ် KNLA ပာ်ဖှိၣ်အပှၤသုးဖိသ့ၣ်တဖၣ် ကဝီၤတံၢ်ဝဲအလါယံာ်တ့ၢ်မးလံဒီး နိၣ်ဝ့ဘၢၣ်လါထီၣ် 11 သီအနံၤ အဝဲသ့ၣ်စးထီၣ်ဒုးဝဲဒီး နိၣ်ဝ့ဘၢၣ်လါထီၣ် 14 သီ ဂီၤခီအဆၢကတီၢ် မၤန့ၢ်ဝဲသုးမီၤစိရိၤပှၤသုးဖိသုးတၢ်လီၢ်ကဝီၤဒီး သုးမီၤစိရိၤပှၤသုးဖိတခီပၤ ထီၣ်ထီၣ်ဃ့ၢ်လၢယိၤကီၢ် သုးသိလ့ၣ်သၢစိတီၢ်ဝဲတၢ်စုတၢ်ကဝဲၤဒီးတၢ်အီၣ်တၢ်အီသ့ၣ်တဖၣ်အိၣ်န့ၣ်လီၤ. သုးတၢ်လီၢ်ကဝီၤန့ၣ် KNLA ပာ်ဖှိၣ်ပှၤသုးဖိရှဲပျီဝဲအဆၢကတီၢ်န့ၣ် သုးမီၤစိရိၤအသုးကဘီယူၤဟဲတ့ၢ်လီၤမ့ၣ်ပိၢ်အိၣ်ဒီး မၤန့ၢ်ဝဲလၢသုးမီၤစိရိၤပှၤသုးဖိအိၣ် ကျိဒီးကျိချံဝၣ်သၣ်ဒီး ဖီၣ်န့ၢ်ဝဲသုးမီၤစိရိၤပှၤသုးဖိသ့ၣ်တဖၣ်အိၣ်န့ၣ်လီၤ. တၢ်ဒုးစးထီၣ်အဆၢကတီၢ် သုးမီၤစိရိၤပှၤသုးဖိသ့ၣ်တဖၣ် တ့ၢ်လီၤမ့ၣ်ပိၢ်လၢကဘီယူၤအဃိ မီတီၣ်အဝ့ၢ် ပှၤအိၣ်တၢ်ဖိသ့ၣ်တဖၣ် ထီၣ်ထီၣ်ဃ့ၢ်လၢကီၢ်ဆၢကအိၣ် 3000 ဃၣ်ဃၣ်အိၣ်ပသ့ၣ်ညါဘၣ်န့ၣ်လီၤ. ဖဲတနီသရံၣ်ကီၢ်ဒိၣ် ဒဝဲၢ်ကီၢ်ဆၣ် နိၣ်ဝ့ဘၢၣ်လါထီၣ် 11 သီ မုၢ်ဃ့ၢ်လီၤ 12 နၣ်ရံၣ် 45 မံးနံးဆၢကတီၢ် တဝဲၢ်ခံအသဝီဖုကရၢ အ့သ့ၣ်ထၣ်လီၢ်ကဝီၤအကိးညါပူၤ သုးမီၤစိရိၤအသုး jet fighter ဟဲတ့ၢ်လီၤမ့ၣ်ပိၢ်ဒီး ဟဲခးလီၤဒၣ်လၢ ပှဲၤ နီၣ်ဂံၢ်ယဲၢ်သ့ၣ်တဖၣ်အိၣ်အဃိ လီၢ်ကဝီၤအပိာ်မုၣ်တဂၤဘၣ်ဒိသံကွံာ်အိၣ်ပသ့ၣ်ညါဘၣ်န့ၣ်လီၤ. တနီသရံၣ်ကီၢ်ဒိၣ် လါလီၢ်ကီၢ်ဆၣ် ည့မီၣ်အသဝီကိးညါပူၤ နိၣ်ဝ့ဘၢၣ်လါထီၣ် 12 သီ ဂီၤခီအဆၢကတီၢ် သုးမီၤစိရိၤအပှၤသုးဖိသ့ၣ်တဖၣ် တၢ်ကပိာ်ကပၤသဝီသ့ၣ်တဖၣ်ကိးညါပူၤ ကဝးနုာ်ဝဲ အဆၢကတီၢ်န့ၣ် သုးပာ်ဖှိၣ်အပှၤသုးဖိသ့ၣ်တဖၣ်အတၢ်ဒုးအီၤအိၣ်န့ၣ်လီၤ. တၢ်ဒုးတံာ်တာ်တုၤလၢမုၢ်ဃ့ၢ်လီၤအဆၢကတီၢ်အိၣ်ဒီးတၢ်ဒုးစုၣ်အိၣ်န့ၣ်လီၤ. တၢ်ဒုးအတီၢ်ပူၤန့ၣ် တဝဲၢ်အဝ့ၢ်ဖီခိၣ် သုးမီၤစိရိၤပှၤသုးဖိသ့ၣ်တဖၣ် ခးစဲၤလီၤဒၣ်လၢကျိဖးဒိၣ်အိၣ်ဒီး အသုးကဘီအဖီခိၣ်အပှၤသုးဖိသ့ၣ်တဖၣ်သနာ်က့ ခးစဲၤလီၤဒၣ်လၢကျိဖးဒိၣ်သ့ၣ်တဖၣ်အိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် လဲၤထီၣ်ဝဲလၢတၢ်မဲာ်ညါတလ့ၤလၢၤဘၣ်ဒီး က့ၤဂုာ်ကွံာ်အသးလၢည့မီၣ်အသဝီတခီပၤအိၣ်ဒီး ည့မီၣ်အသဝီက့ၤဂုာ်ကွံာ်အဆၢကတီၢ် ဒူဖိသဝီဖိအဟံၣ်သ့ၣ်တဖၣ်န့ၣ် ဒွဲၣ်အူကွံာ်ဝဲလၢမ့ၣ်အူအိၣ်န့ၣ်လီၤ. သုးမီၤစိရိၤပှၤသုးဖိသ့ၣ်တဖၣ် အိၣ်ဝဲလၢည့မီၣ်အသဝီကိးညါပူၤအိၣ်အဃိ တၢ်ဒုးကဃံးထီၣ်အိၣ်ပသ့ၣ်ညါဘၣ်န့ၣ်လီၤ. လါလီၢ်ကီၢ်ဆၣ်လီၢ်ကဝီၤကိးညါပူၤ သုးမီၤစိရိၤပှၤသုးဖိသ့ၣ်တဖၣ် ဆှၢထီၣ်အါထီၣ်အပှၤသုးဖိလၢဒဝဲၢ်အဝ့ၢ်ဖီခိၣ် ပာ်ဖှိၣ်တဃာ်ဝဲအါမးဒီး အသုးထံကျိတခီပၤသနာ်က့ ဆှၢထီၣ်အပှၤသုးဖိသ့ၣ်တဖၣ်အိၣ်အါမးအဃိ ည့မီၣ်အသဝီဒူဖိသဝီဖိသ့ၣ်တဖၣ်ဒီးကပိာ်ကပၤ ဒူဖိသဝီဖိသ့ၣ်တဖၣ်လၢကထိလၢအဘျဲၣ် ဘၣ်ထီၣ်တဃ့ၢ်မှံဟးဖျိးအိၣ်န့ၣ်လီၤ. တၢ်ကစီၣ်မ့ၢ်တၢ်လီၤတၢ်ဘျုး.